Hello, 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 ဒီပုၢ်ဝဲၢ်ကိးဒံကိးဂၤဒဲးနီၤ, ခဲအံၤန့ၣ် ကတဲဘၣ်သုတၢ်တမံၤ, ယကတဲဘၣ်သုတၢ်တမံၤ ကနၣ်မ့ၢ်ထံ, ပှၤလၢအိၣ်လၢ လီၤဆီဒၣ်တၢ်အိၣ်လၢကီၢ်ချၢသ့ၣ်တဖၣ်နီၤ, ပအိၣ်လၢကီၢ်ချၢသ့ၣ်တဖၣ်န့ၣ် အဝဲတနီၤနီၤန့ၣ် အိၣ်ဒီးသွံၣ်ဆၢဆံၣ်ဆၢမ့ၢ်နီၤ, ပှၤလၢအိၣ်ဒီးသွံၣ်ဆၢဆံၣ်ဆၢသ့ၣ်တဖၣ်န့ၣ် ခဲခါအံၤန့ၣ် ယကကၠီညါန့ၣ် သုကသံၣ်နီၤ, ကသံၣ် ကသံၣ်နီၤ, ကသံၣ်, ကသံၣ်လၢပှၤအိၣ်ဒီးပှၤသွံၣ်ဆၢဆံၣ်ဆၢသွ့တိ, ဘၣ်ခဲလၢာ်လီၤနီၤ, အဝဲန့ၣ်န့ၣ် တၢ်ခါန့ၣ် ပှၤကိးဒၣ်လၢ အဝဲ သ့ၣ်ဆီအ့ၣ်, တမ့ၢ်နီၢ်ဆီအ့ၣ်ဘၣ်နီၤ, သ့ၣ်ဆီအ့ၣ်, သ့ၣ်ဆီအ့ၣ်ဧါ နီၢ်ဆီအ့ၣ်ဧါနီၤ, သ့ၣ်ဆီအ့ၣ်မ့ၢ်နီၤ, အဝဲန့ၣ်ခးတၢ်မး ဒီပုၢ်ဝဲၢ်နီၤ, ခးတၢ်မး, အဝဲန့ၣ် သ့ၣ်ဆီအ့ၣ်န့ၣ်န့ၣ် ဃုဘၣ်အီၤကီယဲၢ် တအိၣ်ဝဲအါစ့ၢ်ကီးဘၣ်ဒီး အဝဲန့ၣ် ပမၢလီၤန့ၢ်အီၤလၢကီၢ်ပယီၤလီၤ. ပှၤဘၣ်ဃုဝဲအန့ၣ်န့ၣ် ပှၤကစၢ်ဃုဝဲဒၣ်လီၤ. ဒီးနဃုဘၣ်အီၤကီယဲၢ် ဒီးနခူၣ်ဘၣ်အီၤဒီးနးယဲၢ်, မ့ၢ်လီၤန့ၣ်န့ၣ် တအိၣ်အါအါကဲၣ်ဆိးဘၣ်နီၤ, အဝဲန့ၣ်ကိးဝဲလၢသ့ၣ်ဆီအ့ၣ်. တၢ်လၢသ့ၣ်ဆီအ့ၣ်န့ၣ်န့ၣ် အဂ့ၤလၢတၢ်မနုၤလဲၣ်. တၢ်လၢသ့ၣ်ဆီအ့ၣ်န့ၣ်န့ၣ် ဂ့ၤဒၣ်လၢပှၤသွံၣ်ဆၢဆံၣ်ဆၢသ့ၣ်တဖၣ် ပှၤလၢအိၣ်ဒီးသွံၣ်ဆၢဒီးဆံၣ်ဆၢသ့ၣ်တဖၣ်န့ၣ် အဝဲမၤဂ့ၤထီၣ်ဂ့ၤနသွံၣ်နဆၢဆံၣ်ဆၢဒီးမၤဘျါက့ၤဝဲသွံၣ်ဆၢဆံၣ်ဆၢလီၤ. ပှၤကညီတဂၤန့ၣ်န့ၣ် သွံၣ်ဆၢဆံၣ်ဆၢမ့ၢ်အိၣ်လံတဘျီန့ၣ် အတၢ်ပနီၣ်န့ၣ်န့ၣ် အပမာဏ အတၢ်ပနီၣ်န့ၣ် မ့ၢ်အိၣ်ဝဲဒၣ် နဖီၣ်ကွၢ်နစုနအသွံၣ်န့ၣ်န့ၣ် မ့ၢ်အိၣ်ဝဲဒၣ် 125 လံလီၤန့ၣ်န့ၣ် အဝဲန့ၣ်စးထီၣ်ဝဲဒၣ် အဝဲကစးထီၣ်အိၣ်ဒၣ်လံဒီး 125 လၢအဖီခိၣ် ဘျီန့ၣ်န့ၣ် အဝဲန့ၣ်သွံၣ်ဆၢဆံၣ်ဆၢန့ၣ်အိၣ်ဒၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် တၢ်လၢသွံၣ်ဆၢဆံၣ်ဆၢန့ၣ် တုၤလၢမ့ၢ်အီၣ်နၤလံဘျီန့ၣ်န့ၣ် အဝဲမၤလီၤကၢ်ဝဲဒၣ်နဂံၢ်နဘါ မၤဘၣ်ဒိဝဲဒၣ်နမဲာ်သၣ်ချံအဂံၢ်, ဒီးနမဲာ်သၣ်ချံန့ၣ် လီၤကဒု, ဒီးမၤဘၣ်ဒိဝဲဒၣ်နခိၣ်နူာ်အယိာ်ကၠီ, ဒီးနသးပ့ၤနီၣ်တၢ်ဆူၣ်, မ့ၢ်လီၤန့ၣ်န့ၣ် နသးပ့ၤနီၣ်တၢ်ဆူၣ် နသးပ့ၤနီၣ်တၢ်ကဲဒီးနခိၣ်နူာ်န့ၣ်ဘၣ်ဒိ, မ့ၢ်လီၤန့ၣ် မၤဘၣ်ဒိစ့ၢ်ကီးဝဲဒၣ်နထူၣ်နပျၢ်, ဒီးကဲထီၣ်ဒၣ်ကလံၤဖၠးပှၤညီသ့ၣ်တဖၣ်မ့ၢ်ဂ့ၤ, ကဲထီၣ်ဒၣ်ကဖုတၢ်ဆါမ့ၢ်ဂ့ၤ, ကဲထီၣ်ဒၣ်ကလ့ၢ်တၢ်ဆါမ့ၢ်ဂ့ၤ, ဒီးကဲထီၣ်ဝဲဒၣ်တၢ်ဆါန့ၣ်သ့အမျိုးမျိုးလီၤ. ခီဖျိသွံၣ်ဆၢဆံၣ်ဆၢန့ၣ် မ့ၢ်ဘၣ်ပှၤညီတဂၤအံၤလီၤန့ၣ်, တၢ်လၢသွံၣ်ဆၢဆံၣ်ဆၢန့ၣ် ကဲထီၣ်သးဒ်လဲၣ်န့ၣ်န့ၣ် ခီဖျိသးပှၤတနီၤနီၤန့ၣ် အီၣ်ဝဲဒၣ်တၢ်ဆၢအါတလၢ, ဒီးအီၣ်ဝဲဒၣ်တၢ်အီၣ်လၢအဟးယါဒၣ်အါတလၢ, ဒီးတၢ်အီၣ်လၢအဝဲအထုးအကၠီအါတလၢ, ဒီးတၢ်အီၣ်လၢအဆၢ တၢ်ဆၢအါတလၢသ့ၣ်တဖၣ်, ဒီးတၢ်ဝံၣ်သိဝံၣ်ကဲဒီးတၢ်လၢ အဝဲကဲဝဲဒၣ်ဒ်သိး တၢ်အီၣ်လၢအဝံၣ်သိမ့ၢ်ဂ့ၤ, တၢ်အီၣ်လၢသိဖိချါဖိမ့ၢ်အါမ့ၢ်ဂ့ၤ, ပှၤလၢအီၣ်သိအါမ့ၢ်ဂ့ၤန့ၣ်န့ၣ်, တၢ်သ့ၣ်တဖၣ်အံၤန့ၣ် နမ့ၢ်အီၣ်လီၤန့ၣ်န့ၣ် အဝဲမၤကဲထီၣ်နၤလၢသွံၣ်ဆၢဆံၣ်ဆၢ, ဒီးလၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ဒီပုၢ်ဝဲၢ်သ့ၣ်နီၤ, အဝဲန့ၣ်ကသံၣ်န့ၣ်န့ၣ် ခဲခါန့ၣ်န့ၣ် ယမၢလီၤဝဲဒၣ်အိၣ်ဒၣ်သၢကလုာ်, နီၣ်ဂံၢ်တၢတကလုာ်, သွံၣ်ဆၢဆံၣ်ဆၢကသံၣ်လၢအမ့ၢ်ဝဲဒၣ် အဝဲ သ့ၣ်ဆီအ့ၣ်, သ့ၣ်ဆီအ့ၣ်န့ၣ်န့ၣ် တဘိန့ၣ်န့ၣ် နအီဘၣ်တစှၤဘျီဘၣ်နီၤ, နအီဝဲခံချီသၢချီန့ၣ်န့ၣ် နသုတၢ်ဆါကဘျါဝဲဒၣ်လၢအဆိအချ့လီၤ. နမၤန့ၢ်အီၤစှၤကီၢ်က့ဖိလီၤ နချီထီၣ်အီၤသၢခွဲး, လၢထံနီၣ်ဘျၢၣ်န့ၣ်သၢဘျၢၣ်သၢခွဲး, မ့ၢ်လီၤန့ၣ် နဘၣ်ဃ့ၢ်ဃ့ၢ်ဃ့ၢ်လီၤလၢအိၣ်တ့ၢ်တခွဲးအဂီၢ်, မ့ၢ်လီၤန့ၣ် နမ့ၢ်အီလီၤန့ၣ်န့ၣ်, နမ့ၢ်အီတနံၤသၢဘျီန့ၣ်, အဝဲန့ၣ်န့ၣ် 2 နွံန့ၣ်န့ၣ် နသွံၣ်ဆၢဆံၣ်ဆၢန့ၣ်န့ၣ် ကဘျါက့ၤဝဲဒၣ်န့ၣ်လီၤ. အဝဲတခါ ခံခါတခါ, ခံခါတခါ ပှၤကိးဝဲဒၣ်လၢသ့ၣ် အဝဲန့ၣ်န့ၣ် သ့ၣ်ဂံၢ်ဝၣ်စဲယဲၢ်လီၤ. ဘၣ်ခူၣ်န့ၢ်အီၤ ပလဲၤခူၣ်န့ၢ်အီၤလၢကီၢ်ပယီၤစ့ၢ်ကီးလီၤ. အဝဲန့ၣ်ကိးဒၣ်လၢသ့ၣ်ကဆီကမျိၤ, သ့ၣ်ကဆီကမျိၤ, တၢ်လၢသ့ၣ်ကဆီကမျိၤအံၤန့ၣ် အဂ့ၤဝဲဒၣ်လၢမနုၤလဲၣ်. အဂ့ၤဝဲဒၣ်စ့ၢ်ကီးလၢ ပှၤသွံၣ်ဆၢဆံၣ်ဆၢသ့ၣ်တဖၣ်စ့ၢ်ကီးလီၤ. ပှၤလၢသွံၣ်ဆၢဆံၣ်ဆၢအိၣ် ပှၤလၢမၤတကဲဘၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအသွံၣ်ဖျၢၣ်ဝါအစှၤမ့ၢ်ဂ့ၤ, ဒီးပှၤလၢအသွံၣ်ဂံၢ်ကၢ်ဘါကၢ်မ့ၢ်ဂ့ၤ, ဒီးမ့ၢ်ချီအီဝဲဒၣ်သ့ၣ်ကဆီကမျိၤ, အဝဲအံၤန့ၣ်န့ၣ် သၢခွဲးတခွဲး သၢခွဲးတခွဲးစ့ၢ်ကီးလီၤနီၤ. အဝဲန့ၣ်န့ၣ် အအံၤန့ၣ်န့ၣ် တကုာ်တကုာ်ဖးဒိၣ်ညါနီၤ, နဘၣ်က့ၤကိးလီၤပြံကဒီးတက့ဖိတက့ဖိ, မ့ၢ်လီၤန့ၣ် နမ့ၢ်ချီသၢခွဲးတခွဲးန့ၣ်န့ၣ်, နမ့ၢ်အီထဲတနံၤခံဘျီန့ၣ်န့ၣ်, အဝဲန့ၣ်န့ၣ် အဝဲဘျါကွံာ်ဝဲဒၣ်စ့ၢ်ကီးလီၤ. နမ့ၢ်အီန့ၣ် 2 နွံဒီး 3 နွံန့ၣ် နတၢ်ဆါန့ၣ်ဘျါဝဲစ့ၢ်ကီးလီၤ. အဝဲန့ၣ်န့ၣ် မ့မ့ၢ်လၢ သ့ၣ်ဆီအ့ၣ်ဂၤန့ၣ်န့ၣ် ပဆါဝဲဒၣ်ဖဲတၢ်လီၢ်အံၤန့ၣ်န့ၣ် တဘိန့ၣ်န့ၣ် 250 လၢစ့ dollar, 250 လၢ dollar, သုမ့ၢ်အဲၣ်ဒိးအီန့ၣ် သုမၢလီၤယၤသ့, သုအီန့ၣ် သုတၢ်ဆါကဘျါဝဲလီၤ. စ့ 250 န့ၣ် တမ့ၢ်တၢ်နီတမံၤဘၣ် ဒီပုၢ်ဝဲၢ်, အရ့ဒိၣ်ကတၢၢ်လၢ သုတၢ်ဆူးတၢ်ဆါမ့ၢ်ဘျါန့ၣ်န့ၣ် သုမ့ၢ်အိၣ်ဆူၣ်အိၣ်ချ့န့ၣ်န့ၣ် သုဃုကဘၣ်ကအါနီၢ်မ့ၢ်အလီၢ်ဒံးမ့ၢ်ဧါ, မ့မ့ၢ်လၢသ့ၣ်ဆီကဆီကမျိာ်ခါအီၤန့ၣ်န့ၣ် အဝဲန့ၣ်န့ၣ် အစွါန့ၣ်န့ၣ် အစိကမီၤန့ၣ် ဆူၣ်ဒိၣ်နီၢ်မ့ၢ်ဒံးဝဲဒၣ်သ့ၣ်ဆီအ့ၣ်တစဲးဝဲဒၣ်, တၢ်ခါအံၤန့ၣ်န့ၣ် ပဆါအီၤဝဲဒၣ် အဝဲ 260 န့ၣ်လီၤ. 260 တဘိန့ၣ်န့ၣ် အဝဲန့ၣ်န့ၣ် နအီန့ၣ်န့ၣ် ဘျါဝဲဒၣ်လၢအဆိအချ့န့ၣ်န့ၣ် ပသ့ၣ်ညါဘၣ်ဒၣ်စ့ၢ်ကီးန့ၣ်လီၤ. ဒီးကသံၣ်လၢအဂၤန့ၣ် အိၣ်ဒံးဒၣ်တခါဒံး ကသံၣ်လၢအဂၤတခါအံၤန့ၣ်န့ၣ် ဒီပုၢ်ဝဲၢ်သ့ၣ်နီၤ ယကကၠီညါန့ၢ်သု ဒိးသ့ၣ်ညါသု, ကသံၣ်ဝဲန့ၣ် ဘ့ဒီကသံၣ်လီၤ. ဘၣ်မနုၤလဲၣ်န့ၣ် ယဲဒၣ်န့ၣ် ယဖံယဖုန့ၣ်န့ၣ် မ့ၢ်ဝဲဒၣ်ပှၤဘ့ဒီ, အဝဲန့ၣ်ကသံၣ်သရၣ်ဘ့ဒီ အိၣ်ဝဲဒၣ်တၢ်လီၢ်လၢ အဝဲ အိၣ်ဝဲဒၣ်တၢ်လီၢ်လၢ အဝဲလူၢ်ပျဲၢ်ကီၢ်ဆၣ် လၢကလဲၤမၢ်တီၤ အဝဲကလဲၤမၢ်တီၤအခီၣ်ထံး နီၣ်တယၢ်အခီၣ်ထံး, ဒီးအဝဲန့ၣ်န့ၣ် ယဖံဖုန့ၣ်န့ၣ် မ့ၢ်ဝဲဒၣ်ပှၤသ့ၣ်ညါကသံၣ်ကပၤ ဒီးဆှၢန့ၢ်ယၤလီၤ. အဃိသတးန့ၣ်န့ၣ် ကသံၣ်ဝဲအံၤန့ၣ်န့ၣ် ဘၣ်ဃးလၢပှၤလၢအကဘု တၢ်ကဘုအီၣ်နီၤ, တၢ်ကဘုအီၣ်, ဒီးကသံၣ်ဝဲန့ၣ်န့ၣ် မ့ၢ်ကိးဝဲအမံၤ အကိးဝဲမံၤယါလဲၣ်သးပ့ၤနီၣ် ကသံၣ်ယါ, ကသံၣ်ပှၤကဘုဂၤယါ ယကိးအမံၤတဘၣ်လၢၤဘၣ်နီၤ, ယမ့ၢ်ဆဲးလီၤ phone ကဒါလၢ အဝဲယဖုအိၣ်မး ယကတဲပၠးဒၣ်သုအမံၤနီၤ. အဝဲန့ၣ်န့ၣ် ပှၤလၢတၢ်ကဘုအီၣ်နီၤ, ပှၤလၢအကဘု ပှၤလၢအလိၤကဖိထံ, ပှၤလၢအလိၤကဖိအလီၢ်န့ၣ် ပှၤကဘုသ့ၣ်တဖၣ်န့ၣ်, တၢ်လၢပှၤကဘုန့ၣ်န့ၣ် အလိၤကဖိကဖိဘီဟဲဘီဟဲလၢဟၢဖၢဖးဒိၣ်လီၤန့ၣ် အဘ့ၣ်ကဖိ, နမ့ၢ်ဆီၣ်အီၤတဲန့ၣ်န့ၣ် အဘ့ၣ်န့ၣ်န့ၣ် အညၣ်န့ၣ်လီၤကပၢၤနီၤ, ဘျီဝဲလီၤန့ၣ် အဆံၣ်ဆါတအါစ့ၢ်ကီးဘၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ကသံၣ်ကဆီ ကသံၣ်ဝဲအံၤန့ၣ်န့ၣ် ကသံၣ်ကဘုဝဲအံၤန့ၣ်န့ၣ် နမ့ၢ်ချီအီၣ်အီၤ သၢခွဲးတခွဲးန့ၣ်န့ၣ် နအီၣ်မ့ၢ်ပှဲၤထီၣ်ဝဲဒၣ်တလါန့ၣ်န့ၣ် အဝဲန့ၣ်န့ၣ် နအီၣ်တနံၤန့ၣ်န့ၣ် ခံဘျီခံဘျီ, နအီၣ်ခံဘျီန့ၣ် နအီၣ်တနံၤသၢဘျီန့ၣ် နအီၣ်မ့ၢ်ပှဲၤထီၣ်တလါန့ၣ်န့ၣ် တဘိန့ၣ်န့ၣ်န့ၣ် နအီၣ်ဘၣ်လၢတလါခံလါညါနီၤ, တၢ်မ့ၢ်နဘၣ်ချီဖဲဘၣ်ဖဲဘၣ်လီၤနီၤ. အဝဲန့ၣ်န့ၣ် ပှၤလၢအိၣ်ဒီးတၢ်ကဘုန့ၣ်န့ၣ် ကဘျါက့ၤဝဲ ဒီးတၢ်ဆါန့ၣ်ကဘျါဝဲလၢအဆိအချ့, မၢလီၤန့ၣ်န့ၣ် ပှၤကဘုန့ၣ် အဆံၣ်ဆါတအါဘၣ်မ့ၢ်ဧါ, အဆံၣ်ဒီးကဂ့ၤထီၣ်က့ၤ, ဒီးအကလ့ၢ်အီၤဒီးကဂ့ၤထီၣ်ကဒါက့ၤ, ဒီးအဝဲန့ၣ်န့ၣ် ပဆါအီၤအဝဲန့ၣ်န့ၣ် ကသံၣ်ကဘုဝဲန့ၣ်န့ၣ် ပဆါစ့ၢ်ကီးအီၤ တဘိန့ၣ်န့ၣ် လၢစ့အမဲရကၤ dollar န့ၣ်န့ၣ် 280 န့ၣ်လီၤ. အဝဲန့ၣ်န့ၣ် ပှၤလၢတၢ်ကဘုအိၣ်သ့ၣ်တဖၣ်န့ၣ်န့ၣ် အမဲရကၤကသံၣ်န့ၣ်န့ၣ် တအိၣ်ဘၣ်. လၢတၢ်ဂ့ၢ်ဝဲန့ၣ်အဃိန့ၣ် ပမၢလီၤဝဲသ့ၣ်ဂံၢ်ဝၣ်ကဲဝဲန့ၣ် 280 န့ၣ် အပှ့ၤဘၣ်ဘၣ်ဖိလီၤနီၤ. ပှၤလၢအိၣ်ဒီးတၢ်ကဘုတဂၤန့ၣ် မၢလီၤဝဲသ့ဝဲအဃိ မ့ၢ်ယတၢ်တဲဒုးသ့ၣ်ညါနၢ်ဟူသုန့ၣ်လီၤ. ကဲ ကသံၣ်န့ၣ်အိၣ်ဒီးအဂၤတခါဒံး ကသံၣ်န့ၣ်အိၣ်ဒီးအဂၤတခါဒံး, ကဲ ကသံၣ်န့ၣ်အိၣ်ဒီးအဂၤတခါဒံး, ကသံၣ်ဝဲအံၤန့ၣ်န့ၣ် ဘၣ်ဃးဝဲဒၣ်လၢ ပှၤသွံၣ်ဆၢဆံၣ်ဆၢစ့ၢ်ကီးလီၤ. ပှၤလၢအိၣ်ဒီးသွံၣ်ဆၢဆံၣ်ဆၢဝဲအံၤန့ၣ်န့ၣ် ကသံၣ်ဝဲအံၤန့ၣ်န့ၣ် ကသံၣ်ဝဲအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ကုၢ်တကလုာ်လီၤ. ကုၢ်ဝဲအံၤန့ၣ်န့ၣ် မ့ၢ်ဒၣ်ကုၢ်လၢထံဖျံးခိၣ်, ကုၢ်မူ ကိးဝဲဒၣ် ကုၢ်မူ ကုၢ်ထံဖျံးခိၣ်. တၢ်လၢကုၢ်မူဝဲအံၤန့ၣ်န့ၣ် အသံတန့ၢ်ဘၣ် ကုၢ်ဝဲအံၤ, ကုၢ်ဝဲအံၤန့ၣ်န့ၣ် အသံတန့ၢ်ဘၣ်. နစုၣ်လီၤန့ၣ်န့ၣ် အိၣ်လၢထံဖျံးခိၣ်လီၤ အသံတန့ၢ်ဘၣ်. မၢလီၤန့ၣ်န့ၣ် ကုၢ်ဝဲအံၤန့ၣ်န့ၣ် ကုၢ်မူ, ဒီးပှၤလၢအီဘၣ်ကုၢ်မူဝဲအံၤန့ၣ်န့ၣ် အတၢ်အိၣ်ဆူၣ်အိၣ်ချ့အဂ့ၤ အဂံၢ်အဘါဒီးဂ့ၤ, မၢလီၤန့ၣ်န့ၣ် အယွဲၢ်တ့ၢ် အညါလီၤဘီ, ဒီးပှၤအိၣ်ဒီးသွံၣ်ဆၢဆံၣ်ဆၢစ့ၢ်ကီးန့ၣ်န့ၣ် အဝဲန့ၣ်မ့ၢ်အီဘၣ်ဒၣ်လၢအဝဲအပူပူၤ ယကပျးသု မ့ၢ်အီဘၣ်ဝဲဒၣ်လၢ အဝဲန့ၣ်ပယစုၣ်လီၤခါအီၤ သုမ့ၢ်ဘၣ်သး order န့ၣ်န့ၣ် သုမ့ၢ်အီဘၣ်ဝဲဒၣ်ပူယါအံၤန့ၣ်န့ၣ် မ့ၢ်ပှဲၤထီၣ်ဝဲဒၣ် ယဲၢ်ပူန့ၣ်န့ၣ် ယဲၢ်ပူလီၤ. သုအီမ့ၢ်ပှဲၤထီၣ်ဒၣ်ယဲၢ်ပူန့ၣ်န့ၣ် သုသွံၣ်ဆၢဆံၣ်ဆၢကဘျါဝဲ, သုတၢ်အိၣ်ဆူၣ်အိၣ်ချ့ဒီးကဂ့ၤထီၣ်က့ၤ, သုသွံၣ်သုထံကဂ့ၤထီၣ်က့ၤ, ဒီးသုယွဲၢ်ကတ့ၢ်, ဒီးသုညါကဘီၣ်ဝဲထီဘိန့ၣ်လီၤ. အဃိသတးန့ၣ်န့ၣ် မ့ၢ်ယတၢ်တဲဒုးသ့ၣ်ညါနၢ်ဟူဂ့ၤသုလီၤ. ပှၤလၢမၢလီၤ အဲၣ်ဒိးမၢလီၤဝဲဒၣ်န့ၣ်န့ၣ် ပှၤလၢလိၣ်ဘၣ်ကသံၣ်သွံၣ်ဆၢဆံၣ်ဆၢမ့ၢ်ဂ့ၤ, ပှၤလၢအကဘုအီၣ်မ့ၢ်ဂ့ၤ, ဟဲမၢလီၤလၢစီၤကပီၤလဲၤလဲၤအိၣ်သ့လီၤ. တၢ်ဘျုးတၢ်ဖှိၣ်, မ်ယွၤဆိၣ်ဂ့ၤသုကိးဒံကိးဂၤဒဲးတက့ၢ်.